ဖးဒိကနၣ်လံာ်စီဆှံတတီၤ, ဒ်သရၣ်ဒိၣ်လ့ကဟ့ၣ်ပှၤတၢ်ကစီၣ်ဃုထၢတ့ၢ်ဝဲအသိး, မးသဲအဆၢဒိၣ် 26 ဆၢဖိ 26 တုၤလၢ 29, မးသဲအဆၢဒိၣ် 26 ဆၢဖိ 26 တုၤလၢ 29. ဒီးအီၣ်တၢ်အဖၢမုၢ်န့ၣ် ယ့ၣ်ၡူးဟံးန့ၢ်ကိၣ်, ဒီးဆိၣ်ဂ့ၤဝဲ, ဒီးစိာ်ဘျဲးဝဲ, ဒီးဟ့ၣ်လီၤလၢအပျဲၢ်အဘီၣ်, ဒီးစံးဝဲဒၣ်, ဟံးန့ၢ်အီၤတက့ၢ်, အအံၤမ့ၢ်ယနီၢ်ခိလီၤ. ဒီးဟံးန့ၢ်လီခီ, ဒီးစံးထီၣ်ပတြၢၤတၢ်အဘျုးအဖှိၣ်, ဒီးဟ့ၣ်ဝဲလၢအီၤ, ဒီးစံးဝဲဒၣ်, အီသုဝဲခဲလၢာ်လၢအီၤတက့ၢ်. အဂ့ၢ်ဒ်အံၤ, အအံၤမ့ၢ်ယသွံၣ်ဘၣ်ဃးဒီးတၢ်အၢၣ်လီၤအီလီၤအသီ, လၢအဘၣ်လူလီၤအသးလၢပှၤအါဂၤအဂီၢ်လၢတၢ်ပျၢ်တၢ်ဒဲးဘးအဂ့ၢ်လီၤ. ဒီးယစံးဘၣ်တဲဘၣ်သု, တုၤအံၤဆူညါ ယတအီလၢၤဘၣ်စပံးသးအထံအံၤ, တုၤလၢမုၢ်တနံၤလၢယအီအီၤအသီလၢသု, ဒီးသုလၢယပၢ်အဘီအမုၢ်အပူၤလီၤ. ဃ့သကိးခရံာ်တၢ် တနံၤအံၤ ပှၤကဟ့ၣ်ပှၤယွၤတၢ်ကစီၣ်မ့ၢ်ဝဲဒၣ် ပသရၣ်ဒိၣ် Brainer န့ၣ်လီၤ. အဝဲမ့ၢ်ဝဲဒၣ် KTS လံာ်စီဆှံကၠိခိၣ်သဃဲၤတဂၤ, တဘျီဃီမ့ၢ်ဝဲဒၣ် ဘဲကယဲၢ်တၢ်ပိၢ်စၢ်န့ၣ်လီၤ. အခဲပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢာ်လၢာ်ဆ့ဆ့န့ၣ်လီၤ. အဆိယစံးဘျုးယွၤဒိၣ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ် မၤလုၢ်ဒိၣ်ပှ့ၤဒိၣ်ဒ်အံၤလီၤ. ဒ်န့ၣ်အသိးစံးဘျုးက့ၤ ပဝ့ၢ်ပတံၤခရံာ်တၢ်အိၣ်ဖှိၣ် မၤသးလၢပဖုသရၣ် ပပၢ်သရၣ်ဒိၣ်သ့ၣ်တဖၣ် ဒီးဒ်န့ၣ်အသိး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် မ်တၢ်အိၣ်ဖှိၣ်ခဲလၢာ် မ်လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢယကဆၢထၢၣ်ဘၣ်လၢ မ်ယွၤပှၤဂီၢ်မုၢ်ညါလၢ အကတီၢ်နၣ်ရံၣ်အဃိ မ်စံးဘျုးက့ၤသုဒိၣ်မးန့ၣ်လီၤ. မ်တနွံညါအံၤ ပသ့ၣ်ညါလီၤ လီၤဆီဒၣ်တၢ်ဘၣ်တၢ်ပာ်ပနီၣ်အီၤဒ်မ့ၢ် ဟီၣ်ခိၣ် မ်ဒီဖျၢၣ်အဘူးအမုၢ်နံၤ, မ်လါ October 1 တနွံန့ၣ်န့ၣ် မ်ပဝဲပှၤခရံာ်ဖိသ့ၣ်တဖၣ် လၢဟီၣ်ခိၣ်ဒီဘ့ၣ် မ်လီၤဆီဒၣ်တၢ်ပဝဲပှၤ Protestant ဖိသ့ၣ်တဖၣ်အဂီၢ် မ်ဘၣ်တၢ်ပနီၣ်အီၤဒ်မ့ၢ် ဟီၣ်ခိၣ် မ်ဒီဘ့ၣ်ဘူးအမုၢ်နံၤန့ၣ်လီၤ. ပလၢတဝီအံၤ မဆါနၣ်ရံၣ်မ့ၢ်နီၤ မ်တၢ်ကစီၣ်လၢယကဟ့ၣ်စ့ၢ်ကီးန့ၣ် ဘၣ်ဃးဒၣ်ဒီး မ်ပကစၢ်ခရံာ်အနီၢ်ခိဒီးအသွံၣ် လၢအမ့ၢ်တၢ်အီၣ်ကိၣ် ဒီးတၢ်အီၣ်စပံးထံန့ၣ်လီၤ. ဒီးပမ့ၢ်ကွၢ်က့ၤ မ်တၢ်မၤ ဟီၣ်ခိၣ်ဒီဘ့ၣ်ဘူးအမုၢ်နံၤန့ၣ် မ့ၢ်ဒၣ်တၢ်ပာ်ဖျါထီၣ် တၢ်ဃူတၢ်ဖိး မ်လၢပဝဲပှၤခရံာ်ဖိကရူၢ်ကရၢသ့ၣ်တဖၣ် အဘၢၣ်စၢၤန့ၣ်လီၤ. မ်ခီဖျိတၢ်အီၣ်သကိးဘူးလၢမုၢ်တနံၤအဃိန့ၣ် မ်မ့ၢ်တၢ်သ့ၣ်နီၣ်ထီၣ်က့ၤ မ်ပကစၢ်ယ့ၣ်ၡူးခရံာ် ဒီးဟ့ၣ်နီၤလီၤကိၣ်ဒီးစပံးထံ မ်လၢဘၣ်တၢ်ဒိလီၤအီၤလၢ ကစၢ်ခရံာ်အနီၢ်ခိဒီးအသွံၣ် မ်လၢတၢ်သးတဖျၢၣ်ဃီအပူၤန့ၣ်လီၤ. မ်ပမၤတၢ်အံၤန့ၣ်န့ၣ် လီၤဆီဒၣ်တၢ် မ့ၢ်ဒၣ်တၢ်ပညိၣ်လၢ မ်တၢ်ဒုးဒိၣ်ထီၣ် မ်တၢ်ဃူတၢ်ဖိး တၢ်နၢ်ပၢၢ်လိာ်သး မ်တၢ်ဖံးသကိးမၤသကိး မ်ကဂ့ၤထီၣ်လၢ ခရံာ်ဖိကရူၢ်ကရၢသ့ၣ်တဖၣ် အဘၢၣ်စၢၤန့ၣ်လီၤ. မ်ပမ့ၢ်ကွၢ်က့ၤ ပဝဲပှၤခရံာ်ဖိဒ်သိးသိးလီၤ. အဒိပမ့ၢ်တဲလၢ Protestant ဒ်သိးသိးလီၤ. ဘၣ်ဆၣ်န့ၣ်န့ၣ် ပထံၣ်ဘၣ်လၢကရူၢ်ကရၢ မ်တခါဒီးတခါန့ၣ် အတၢ်ထုးထီၣ်လံာ်စီဆှံအခီပညီ ဒီးအတၢ်နၢ်ပၢၢ် မ်အတၢ်စူၢ်တၢ်နာ် မ်အတၢ်လီၤဆီဖိသ့ၣ်တဖၣ် မ်အိၣ်တဂၤတစဲး, ဒီးခီဖျိလၢတၢ်လီၤဆီသ့ၣ်တဖၣ်အဃိ တဘျီဘျီဒီးတၢ်ဂံၢ်ဂူာ်သ့ၣ်တဖၣ်အိၣ်ဝဲ, မ်အဒိန့ၣ် ပမ့ၢ်ပှၤခရံာ်ဖိဒ်သိးသိးလီၤ. မ်ပမၤတၢ်သးခုကစီၣ်ဒၣ်လဲာ်န့ၣ် မ်တဘျီဘျီန့ၣ် ပ့ၢ်လီၤဆီၣ်က့လိာ်ပသး မ်ပတဲလိာ်ဃိလိာ်ပသးဘၣ်. ခီဖျိတၢ်သ့ၣ်တဖၣ်အံၤန့ၣ်အိၣ်ထီၣ်ဝဲအဃိဒီးန့ၣ် တၢ်မၤတၢ်သ့ၣ်နီၣ်ထီၣ်က့ၤ မ်တၢ်နုာ်လီၤသကိးလၢဘူၣ်စီဆှံတဘျီအံၤန့ၣ်န့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤလၢ မ်ပအိၣ်ဒီးတၢ်လီၤဆီ မ်တၢ်လၢတဒ်သိးသ့ၣ်တဖၣ်ဘၣ်ဆၣ်န့ၣ်န့ၣ် မ်ပမ့ၢ်ပှၤသ့ၣ်တဖၣ်လၢပိာ်ကစၢ်ခရံာ်အခံဒ်သိးသိး ပမ့ၢ်ဟီၣ်ခိၣ် မ်အဟံၣ်ဖိဃီဖိ မ် global family န့ၣ်လီၤ. အဃိဒီးန့ၣ် တၢ်ဃူတၢ်ဖိးအံၤန့ၣ်န့ၣ် ပပာ်ဖျါထီၣ်အီၤခီဖျိလၢ တၢ်ပနီၣ် မ်လၢအဘၣ်ထွဲဒီးပှၤကိးဂၤဒဲး လၢအဘၣ်ထွဲဒီးကရူၢ်ကိးကရူၢ်ဒဲး လၢပဝဲပှၤခရံာ်ဖိသ့ၣ်တဖၣ် မ် Roman Catholic မ့ၢ်ဂ့ၤ မ် Protestant မ့ၢ်ဂ့ၤ လၢအမ့ၢ် မ်ပကစၢ်ခရံာ်အနီၢ်ခိဒီးအသွံၣ် မ်လၢအအိၣ်ဒီး မ်နီၢ်သူၣ်နီၢ်သး မ်အခီပညီလၢအယိာ်ဝဲလၢပဝဲပှၤခရံာ်ဖိသ့ၣ်တဖၣ်ခဲလၢာ်ခဲဆ့အဂီၢ်န့ၣ်လီၤ. မ်အဃိဒီးမုၢ်လၢ ဘၣ်ထွဲဒီးတၢ်ကစီၣ်အံၤန့ၣ်န့ၣ် မ်ယနီၤလီၤတၢ်ဂ့ၢ်ဖိ အိၣ်ဒၣ်လွံၢ်ဘီလီၤ. မ်တၢ်တၢတဘီန့ၣ် တၢ်နုာ်လီၤလၢပကစၢ်အဘူၣ်စီဆှံန့ၣ်မ့ၢ်ဒၣ် တၢ်ပာ်ဖျါထီၣ်တၢ်ဃူတၢ်ဖိးလီၤ. မ့ၢ်တၢ်ပာ်ဖျါထီၣ်တၢ်ဃူတၢ်ဖိး. မ်တၢ်နုာ်လီၤလၢပကစၢ်အဘူၣ်စီဆှံန့ၣ်န့ၣ် မ့ၢ်တၢ်ပနီၣ်တမံၤလၢ အပာ်ဖျါထီၣ် မ်ပဝဲပှၤခရံာ်ဖိသ့ၣ်တဖၣ်အတၢ်ဃူတၢ်ဖိး လၢတၢ်တမံၤဃီဒီး ပကစၢ်ယ့ၣ်ၡူးခရံာ်န့ၣ်လီၤ. မ်ပမ့ၢ်ကွၢ်ဖဲ 1 ကရံၣ်သူး အဆၢဒိၣ် 10 အဆၢဖိ 17 မ်ပာ်ဖျါဝဲဒ်လဲၣ်န့ၣ် အဂ့ၢ်ဒ်အံၤ, မ်ပဝဲဒၣ်ပအိၣ်အါဂၤ, ဒီးပမ့ၢ်ကိၣ်တဖျၢၣ်ဃီ, ပမ့ၢ်နီၢ်တဂၤဃီလီၤ. အဂ့ၢ်ဒ်အံၤ, ပအီၣ်ကိၣ်တဖျၢၣ်ဃီခဲလၢာ်လီၤ. ဖဲယိၤဟၣ်အဆၢဒိၣ် 14 မ့ၢ်အဆၢဖိ 27 န့ၣ်, မ့ၢ်ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲ, မ့ၢ်ယပာ်လီၤတဲာ်န့ၢ်သုတၢ်ဃူတၢ်ဖိး, ဒီးသု, မ့ၢ်ယတၢ်ဃူတၢ်ဖိးန့ၣ်ယဟ့ၣ်သုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ် သုတကိၢ်တဂီၤ, သုတကိၢ်သုတဂီၤတဂ့ၤ, ဒီးသုသုတသးအုးတဂ့ၤ. ပမ့ၢ်ကွၢ်က့ၤ မ့ၢ်ကစၢ်ယ့ၣ်ၡူးခရံာ် မၢလီၤတ့ၢ် ဒီးဟ့ၣ်တ့ၢ် အပျဲၢ်အဘီၣ်သ့ၣ်တဖၣ်အကျါန့ၣ် တၢ်ဃူတၢ်ဖိး. အဃိန့ၣ် ပမ့ၢ်ကွၢ်က့ၤကစၢ်ခရံာ်တဲဝဲ, ယဟ့ၣ်သုဒ်တမ့ၢ်ဒ်ဟီၣ်ခိၣ်ဟ့ၣ်အသိးဘၣ်. အဃိန့ၣ် ဟီၣ်ခိၣ်နၢ်ပၢၢ်တၢ်ဃူတၢ်ဖိး ဒီးကစၢ်ခရံာ်အတၢ်ဟ့ၣ် မ့ၢ်တ့ၢ်တၢ်ဃူတၢ်ဖိးန့ၣ် အတၢ်လီၤဆီအိၣ်ဒ်လဲၣ်. မ့ၢ်မ့ၢ်တၢ်ကတိၤတဖျၢၣ်လၢ မ့ၢ်ကစၢ်ယ့ၣ်ၡူးခရံာ် မ့ၢ်တချုးလၢဒိတၢ် မ့ၢ်ဒိတၢ်တူၢ်ဒံးအဆၢကတီၢ် အဝဲကတိၤဟ့ၣ်ဂံၢ်ဘါ မ့ၢ်အပျဲၢ်အဘီၣ်သ့ၣ်တဖၣ်, ဖဲခိၣ်နၢ်တဂၤလၢ ကလီၤဖးဒီးအဝဲသ့ၣ်မုၢ်, မ့ၢ်တအိၣ်ဒီးအဝဲသ့ၣ်မုၢ်လၢၤဘၣ်န့ၣ်, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် ဒ်သိးကအိၣ်ဒီး မ့ၢ်တၢ်သူၣ်ဝဲၢ်သးကျၢၤ, ဒ်သိးတအိၣ်ဒီးတၢ်ပျံၤတၢ်ဖုး, အဃိလံာ်စီဆှံပာ်ဖျါထီၣ်တၢ် ကစၢ်ခရံာ်အတၢ်ကတိၤတထံၣ်အံၤ မ့ၢ်ပမ့ၢ်ကွၢ်လၢလံာ် မ့ၢ်ယိၤဟၣ်အပူၤဒုန့ၣ် မ့ၢ်တဖျါ လိၤလိၤဘျၢဘျၢဘၣ်ဆၣ်န့ၣ်န့ၣ် မ့ၢ် ခီဖျိလၢတၢ်ပာ်ဖျါသ့ၣ်တဖၣ်အဃိ မ့ၢ်ဘၣ်သ့ၣ်သ့ၣ် မ့ၢ်ကစၢ်ခရံာ်အတၢ်ကတိၤအံၤ မ့ၢ်ကကတိၤဝဲဖဲ မ့ၢ်အဝဲအီၣ်ဟါတၢ်အီၣ်အဆၢကတီၢ်န့ၣ်လီၤ. အဃိဒီးပမ့ၢ်ကွၢ်က့ၤ ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲတၢ်ဃူတၢ်ဖိး မ့ၢ် peace မ့ၢ်လၢ Greek တၢ်ကတိၤန့ၣ် မ့ၢ်ကိးဝဲလၢ eirene မ့ၢ် eirene လၢအဲကလံးကျိာ်န့ၣ် ပမ့ၢ်ကွၢ်က့ၤ Greek တၢ်ကတိၤအံၤန့ၣ်န့ၣ် အါတက့ၢ်မ့ၢ်ဒၣ် မ့ၢ်တၢ်လၢဘၣ်ထွဲဒီး မ့ၢ်ဟီၣ်ခိၣ်လီၤ. မ့ၢ်တၢ်ဃူတၢ်ဖိးန့ၣ် မ့ၢ်မ့ၢ်ဖဲလၢတၢ်ဒုးတၢ်ယၤ မ့ၢ်တအိၣ်ဆၢကတီၢ် မ့ၢ်တၢ်မုာ်တၢ်ခုၣ် မ့ၢ်တၢ်ဘီၣ်တၢ်ညီ တၢ်ဂုၤထီၣ်ပသီထီၣ်အဆၢကတီၢ်လီၤ. ဘၣ်ဆၣ်န့ၣ်န့ၣ် ပမ့ၢ်ကွၢ်က့ၤ လံာ် တၢ်ကတိၤအဖျၢၣ်တဖျၢၣ်အံၤန့ၣ်န့ၣ် ဖဲလၢပှၤစူးကါက့ၤအီၤလၢလံာ်စီဆှံအသီအပူၤန့ၣ် မ့ၢ်အခီပညီန့ၣ် မ့ၢ်ဘၣ်ထွဲဃုာ်ဒီးဧ့ၤဘြံၤတၢ်ကတိၤလၢမ့ၢ် shalom အဝဲစ့ၢ်ကီးမ့ၢ်တၢ်ဃူတၢ်ဖိးလီၤ. အဃိန့ၣ် ပမ့ၢ်ကွၢ်က့ၤ ကစၢ်ခရံာ်ဟ့ၣ်တ့ၢ်တၢ်ဃူတၢ်ဖိး မ့ၢ်လၢမ့ၢ် မ့ၢ် eirene မ့ၢ် eirene ဝဲန့ၣ်န့ၣ် ပကထံၣ်ဘၣ်လၢ တမ့ၢ်ထဲလၢ မ့ၢ်တၢ်ဃူတၢ်ဖိးအံၤန့ၣ်န့ၣ် မ့ၢ်တမ့ၢ်လၢထဲလၢတၢ်ဒုးတၢ်ယၤတအိၣ်အကတီၢ်ဘၣ်. မ့ၢ် ကန့ၣ်တမ့ၢ်ထဲလၢ တၢ်အ့ၣ်လိာ်ဆိးက့လိာ်တအိၣ်အကတီၢ်ဘၣ်. မ့ၢ်ပဆိကမိၣ်လၢ မ့ၢ်တၢ်ဃူတၢ်ဖိးန့ၣ် ပမ့ၢ်ကွၢ်လၢဟီၣ်ခိၣ် မ့ၢ်ပှၤဒုးလီၤယၤလီၤယၤတၢ် မ့ၢ်ဖဲလၢအဝဲသ့ၣ်မ့ၢ်မၤတၢ်ဃူတၢ်ဖိးန့ၣ် တၢ်ဒုးတၢ်ယၤသ့ၣ်တဖၣ်အိၣ်ကတီၢ်ဝဲ မ့ၢ်တၢ်ဃူတၢ်ဖိးန့ၢ်က့ၤဝဲ. ဘၣ်ဆၣ်န့ၣ်န့ၣ် ပမ့ၢ်ကွၢ်က့ၤ မ့ၢ်ဖဲလၢဘၣ်တၢ်စူးကါက့ၤအီၤလၢလံာ်စီဆှံအသီတကတြူၢ်အပူၤန့ၣ် မ့ၢ်တၢ်ကတိၤတဖျၢၣ်အံၤန့ၣ်န့ၣ် မ့ၢ်ဘၣ်ထွဲဃုာ်ဒီး မ့ၢ်တၢ်အဲၣ်တၢ်ကွံ ဒ်န့ၣ်အသိး ဘၣ်ထွဲဃုာ်ဒီး တၢ်လၤကပီၤ, ဘၣ်ထွဲဃုာ်ဒီးတၢ်မၤတၢ်တီတၢ်လိၤ, ဘၣ်ထွဲဃုာ်ဒီးတၢ်သးကညီၤ, ဘၣ်ထွဲဃုာ်ဒီးတၢ်ကတိၤလၢမ့ၢ်တၢ်ဘျုးတၢ်ဖှိၣ် မ့ၢ်သ့ၣ်တဖၣ်လီၤ. အဃိဒီးတၢ်ကတိၤသ့ၣ်တဖၣ်န့ၣ်န့ၣ် မ့ၢ်တၢ်လၢအ ခိၣ်ချၢသး မ့ၢ် ဆန့်ကျင် လိာ်သးဒီး တၢ်ဘၣ်ယိၣ်ဘၣ်ဘှီ, မ့ၢ်တၢ်သးအ့န့ တၢ်သဒိၣ်သးဖျီ တၢ်ပျံၤတၢ်ဖုး, မ့ၢ်တၢ်လီၤမုၢ်လီၤဖး, မ့ၢ်တၢ်ကီတၢ်ခဲ, မ့ၢ်တၢ်မၤကီမၤခဲသ့ၣ်တဖၣ်လီၤ. မ့ၢ်ပမ့ၢ်ကွၢ်က့ၤ မ့ၢ်ပကစၢ်ယ့ၣ်ၡူးခရံာ်, မ့ၢ်ဖဲလၢအဝဲမၢလိာ်တ့ၢ် ဒီးဟ့ၣ်တ့ၢ်ဝဲတၢ်အုၣ်ကီၤန့ၣ်, မ့ၢ်အဝဲတဟ့ၣ်တ့ၢ်အပျဲၢ်အဘီၣ်သ့ၣ်တဖၣ်လၢဟီၣ်ခိၣ်န့ၣ်န့ၣ်, မ့ၢ်သုကဘၣ်မုာ်ဘၣ်ခုၣ်လီၤ. မ့ၢ်သုကအီၣ်ကုၢ်အီပှဲၤလီၤ. သုကသူၣ်ခုသးခုဘၣ်, သုကဒုးထီၣ်ထီထီၣ်လဲၤထီၣ်လဲၤထီလီၤ. မ့ၢ်ပမ့ၢ်ကွၢ်က့ၤန့ၣ် ကစၢ်ယ့ၣ်ၡူးခရံာ်တဟ့ၣ်မ့ၢ်တၢ်အုၣ်ကီၤဒ်န့ၣ်ဘၣ်. ဘၣ်ဆၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်တ့ၢ် လၢအမ့ၢ်တၢ်ဃူတၢ်ဖိး မ့ၢ်တခါအံၤန့ၣ်န့ၣ်, မ့ၢ်တၢ်လၢ မ့ၢ်အဘၣ်ထွဲဒီး မ့ၢ်တမ့ၢ်ထဲလၢ မ့ၢ်တၢ်ဒုးတၢ်ယၤတအိၣ်ကတီၢ်ဘၣ်. မ့ၢ်မ့ၢ်တၢ်လၢဘၣ်ထွဲဒီး တၢ်ရ့လိာ်ဘၣ်ထွဲလၢအဂ့ၤ, မ့ၢ်ခီဖျိလၢပအိၣ်ဒီးတၢ်အဲၣ်တၢ်ကွံအဃိ, မ့ၢ်တၢ်ဃူတၢ်ဖိးအိၣ်ထီၣ်, ဖဲလၢပအိၣ်ဒီးတၢ်မၤတၢ်တီတၢ်လိၤအဃိ, မ့ၢ်ဖဲလၢပအိၣ်ဒီး မ့ၢ်တၢ်အဲၣ်တၢ်သးကညီၤ, မ့ၢ်တၢ်ဘျုးတၢ်ဖှိၣ်သ့ၣ်တဖၣ်အဃိ, မ့ၢ်ပမ့ၢ်ကွၢ်လၢတၢ်လၢတၢ်ဘျုးတၢ်ဖှိၣ်န့ၣ် ပတကြၢးတဘၣ်ဘၣ်ဆၣ်န့ၣ်န့ၣ် ဘၣ်တၢ်တူၢ်လိာ်ပှၤ, မ့ၢ်ပသ့ၣ်ညါလၢပတလၢတပှဲၤဘၣ်, ဘၣ်ဆၣ်န့ၣ်န့ၣ် ကစၢ်ခရံာ်တူၢ်လိာ်ပှၤ, ဒ်န့ၣ်အသိးပှၤလၢတလၢတပှဲၤလၢပထံၣ်အီၤ မ့ၢ်ပဆိကမိၣ်အီၤသ့ၣ်တဖၣ်စ့ၢ်ကီးန့ၣ် ဘၣ်တၢ်တူၢ်လိာ်အီၤ, အဝဲန့ၣ်မ့ၢ် မ့ၢ်တၢ်ဃူတၢ်ဖိး လၢ ကစၢ်ခရံာ်မ့ၢ်ဟ့ၣ်တ့ၢ်လၢအပျဲၢ်အဘီၣ်သ့ၣ်တဖၣ် မ့ၢ်ခီဖျိတၢ်ဃူတၢ်ဖိး peace Eirene Shalom သ့ၣ်တဖၣ်အံၤန့ၣ်န့ၣ် မ့ၢ်ခီဖျိလၢ တၢ်ဘၣ်ထွဲလၢအဂ့ၢ်အဃိ မ့ၢ်တၢ်လၢကပိာ်လိာ်သးအခံသ့ၣ်တဖၣ်န့ၣ် ကမ့ၢ်တၢ်ဘၣ်လိာ်ဘၣ်စး ဖဲန့ၣ်န့ၣ် right relationship determine all the other factors in life. အဃိန့ၣ်န့ၣ်မ့ၢ်တၢ်တခါလၢ တၢ်ကတိၤလၢအလိၣ်ဝဲ မ့ၢ်ဘၣ်ဝဲလီၤ. ပဆိကမိၣ်လၢတၢ်ဒုးတၢ်ယၤတအိၣ်, မ့ၢ်တၢ်ဆိၣ်အ့ၣ်လိာ်ဆိးက့လိာ်တအိၣ်, မ့ၢ်ပအိၣ်ဒီးတၢ်ဃူတၢ်ဖိး မ့ၢ်တမ့ၢ်ဘၣ်. အဒိန့ၣ် မ့ၢ်ပမၤသကိးတၢ်, ပတအ့ၣ်လိာ်ပသးဘၣ်, မ့ၢ်ပကွၢ်လၢတၢ်ကရၢကရိပူၤ မ့ၢ်တၢ်ဃူတၢ်ဖိးကစီဒီ, ဘၣ်ဆၣ်န့ၣ်န့ၣ် မ့ၢ်တၢ်ကွၢ်လိာ်သးတလိသ့ၣ်တဖၣ်ကအိၣ်ဝဲ, ပှၤမ့ၢ်အီၣ်ဘၣ်အီဘၣ်ဒီး ပသးကါဘၣ်, ပှၤမ့ၢ်ဘၣ်ကီဘၣ်ခဲ မ့ၢ်ပသးခုခူသူၣ်လၢပသးပူၤ, ပှၤတနီၤဒၣ်လဲာ် ပထံၣ်ဘၣ်လၢ မ့ၢ်ကူၣ်ခူသူၣ်တၢ် ဒ်သိးပှၤဂၤသ့ၣ်တဖၣ် မ့ၢ်ကဟးဂီၤ, မ့ၢ်ပဟံးန့ၢ်တၢ်ခွဲးတၢ်ယာ် ဖဲလၢပှၤဘၣ်ကီဘၣ်ခဲသ့ၣ်တဖၣ် အအိၣ် ခီန့ၣ် ဖဲလၢတၢ်ကီတၢ်ခဲအဆၢကတီၢ် မ့ၢ်ပဟံးန့ၢ်တၢ်ခွဲးတၢ်ယာ် ဒ်သိးတၢ်ပာ်ဒ့ၣ်ပာ်ကမၣ်လိာ်သး ပမ့ၢ်ကွၢ်က့ၤ မ့ၢ်လၢတၢ်မၤသကိးအလီၢ်န့ၣ် ပထံၣ်ဘၣ်လၢ တၢ်သူၣ်တမုာ်သးတမုာ် မ့ၢ်တၢ်သူၣ်အံၣ်သးဆံး မ့ၢ်တၢ်ဘၣ်ယိၣ်ဘၣ်ဘှီ တၢ်ကိၢ်တၢ်ဂီၤန့ၣ် အါတက့ၢ်ဟဲထီၣ်လၢ မ့ၢ်တၢ်ပာ်ဒ့ၣ်ပာ်ကမၣ်လိာ်သးလီၤ. မနီၤတခီန့ၣ် တၢ်ကရၢကရိန့ၣ် မ့ၢ်ပမ့ၢ်ကွၢ်လၢ တၢ်အိၣ်ဖျါဒုး peace န့ၣ် တၢ်ဃူတၢ်ဖိးစရီ ဘၣ်ဆၣ်န့ၣ်န့ၣ် ပထံၣ်ဘၣ်လၢ မ့ၢ်တၢ်ပာ်ဒ့ၣ်ပာ်ကမၣ်လိာ်သး တၢ်သ့ၣ်တဖၣ်အံၤအိၣ်ထီၣ်န့ၣ် မ့ၢ်တဘျီန့ၣ် မ့ၢ်ပှၤပလၢၢ်ဘၣ်လီၤ. မ့ၢ်ပမၤတၢ်တမုာ်ဘၣ်. မ့ၢ်အါတက့ၢ်န့ၣ်ဒုး မ့ၢ်ပှၤလၢမၤဘၣ်တၢ်လၢ တဲလၢတၢ်ချၢသ့ၣ်တဖၣ် မ့ၢ်တမ့ၢ်လၢတၢ်ဘူၣ်တၢ်ဘါကရူၢ်ကရၢသ့ၣ်တဖၣ်န့ၣ် အဝဲသမံပလၢၢ်ဘၣ်ဝဲ လၢတၢ်မၤလီၤ နအိၣ်ဒီး မ့ၢ်ပတဲလၢတၢ် ဆီၣ်အံၣ်ဆီၣ်သနံးသ့ၣ်တဖၣ် မ့ၢ်တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် တၢ်ပျံၤတၢ်ဖုးသ့ၣ်တဖၣ် တၢ်ကူၣ်ခူသူၣ်သ့ၣ်တဖၣ် မ့ၢ်တၢ်သ့ၣ်တဖၣ်အံၤ မ့ၢ်တဘျီလၢပဝဲပှၤခရံာ်ဖိအတၢ်ကရၢကရိပူၤန့ၣ် တၢ်ဒ်န့ၣ်သ့ၣ်တဖၣ် မ့ၢ်ပကထံၣ်ဘၣ်လီၤ. အဃိန့ၣ်န့ၣ်မ့ၢ် မ့ၢ်တၢ်တခါလၢ ကစၢ်ခရံာ် မ့ၢ်ပာ်ဖျါထီၣ်ဝဲ မ့ၢ်ဖဲလၢတၢ်အဲၣ်တၢ်ကွံ မ့ၢ်တၢ်ဘျုးတၢ်ဖှိၣ် မ့ၢ်တၢ်ကလၤကပီၤ တၢ်တီတၢ်လိၤ မ့ၢ်တၢ်အဲၣ်တၢ်သးကညီၤအိၣ်ဝဲန့ၣ်မ့ၢ် မ့ၢ်တၢ်ဃူတၢ်ဖိးလီၤ. အဃိဒီး အကတီၢ်အံၤန့ၣ်န့ၣ် မ့ၢ်တၢ်နုာ်လီၤ ဆူပကစၢ်အဘူၣ်စီဆှံ မ့ၢ်တၢ်တမံၤဃီဒီးခရံာ်န့ၣ် မ့ၢ်တၢ်ပာ်ဖျါထီၣ် မ့ၢ်ခရံာ်ဖိ အတၢ်ဃူတၢ်ဖိး မ့ၢ်တၢ်လၢ ပကဘၣ်ဒုးဒိၣ်ထီၣ်အီၤ မ့ၢ်ဒုးဆူၣ်ထီၣ်အီၤလၢ ပဝဲပှၤခရံာ်ဖိသ့ၣ်တဖၣ်အကျါ မ့ၢ်တုၤအီၤဆူဟီၣ်ခိၣ် မ့ၢ်ဒီဘ့ၣ်န့ၣ်လီၤ. တၢ်ခံမံၤတမံၤန့ၣ်မ့ၢ် တၢ်ပာ်ဖျါထီၣ် တၢ်စံးထီၣ်ပတြၢၤက့ၤ ပပၢ်ကစၢ်ယွၤလီၤ. မ့ၢ်မ့ၢ်တၢ်ပာ်ဖျါထီၣ်တၢ်စံးထီၣ်ပတြၢၤက့ၤ ပပၢ်ကစၢ်ယွၤ ဖဲယိၤဟၣ်အဆၢဒိၣ် 15 အဆၢဖိ 13 န့ၣ်ပာ်ဖျါဝဲ, ပှၤမ့ၢ်ပာ်လီၤကွံာ်အသးသမူလၢအတံၤသကိးအဂီၢ်ဒီး ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ် နီတဂၤဘၣ်. မ့ၢ်တၢ်နုာ်လီၤလၢပကစၢ်အဘူၣ်စီဆှံန့ၣ်မ့ၢ် တၢ်သ့ၣ်နီၣ်ထီၣ်က့ၤ ပကစၢ်ယ့ၣ်ၡူးခရံာ် မ့ၢ်အတၢ်ပာ်လီၤကွံာ်အသးသမူလၢပဂီၢ်န့ၣ်လီၤ. မ့ၢ်ပထံၣ်ဘၣ်ဖဲ မ့ၢ်ဟီၣ်ခိၣ်အမၤထူရၤသ့ၣ်တဖၣ် အဝဲသ့ၣ်မ့ၢ်သံအမုၢ်နံၤန့ၣ် မ့ၢ်တၢ်မၤတၢ်သ့ၣ်နီၣ်ထီၣ်က့ၤ အဝဲသ့ၣ်, မ့ၢ်တၢ်ကတိၤဒိၣ်မၤလၤကပီၤ အဝဲသ့ၣ်မ့ၢ် အတၢ်ဖံးတၢ်မၤ မ့ၢ်အတၢ်ဟ့ၣ်လီၤသးသ့ၣ်တဖၣ် တၢ်ပာ်ဖျါထီၣ်တၢ်စံးဘျုးစံးထီၣ်ပတြၢၤက့ၤ အဝဲသ့ၣ်လၢ မ့ၢ်တၢ်ဟ့ၣ်လီၤတ့ၢ်အသးလၢအပှၤကလုာ်မ့ၢ်ဂ့ၤ မ့ၢ်အတၢ်ကရၢကရိအဂီၢ်မ့ၢ်ဂ့ၤန့ၣ်လီၤ. အဃိန့ၣ် ဖဲန့ၣ်န့ၣ် ကစၢ်ခရံာ်မ့ၢ်ပာ်ဖျါထီၣ်ဝဲ, ဟံးန့ၢ်အီၤတက့ၢ်, အဝဲန့ၣ်မ့ၢ်ယနီၢ်ခိလီၤ. အအံၤမ့ၢ်ယသွံၣ် လၢဘၣ်တၢ်လူလီၤအသးလၢပှၤအါဂၤအဂီၢ် လၢတၢ်ပျၢ်တၢ်ဒဲးဘးအဂ့ၢ်လီၤ. အဝဲန့ၣ်မ့ၢ်တၢ်သ့ၣ်နီၣ်ဒီးတၢ်စံးထီၣ်ပတြၢၤ မ်ပပၢ်ကစၢ်ယွၤလၢကတဲာ်ကတီၤန့ၢ်ပှၤ, မ်ပှၤလၢပာ်လီၤန့ၢ်ပှၤသးသမူလၢပဂီၢ်, မ်ပသးဝံၣ်သကိးထါတၢ်သးဝံၣ် ယတူၢ် နတူၢ်ဆံးအါ, ဒ်သိးပကထူၣ်ဖျဲးထီၣ်လၢ မ်တၢ်ဒဲးဘးအကုၢ်အပှၤအဂီၢ်န့ၣ်လီၤ. မ်တဂီၤအံၤန့ၣ်န့ၣ် ယပၢၢ်လီၤဒီး ယကွၢ်ဒၣ်လၢ Facebook ကျါန့ၣ် ပှၤလွံၢ်တၢ်အကျါ မ်ပသရၣ် Simon ပီၣ်ခါအံၤ အဝဲဒၣ် မ့ၢ်ဘၣ်လၢညါပထီၣ်စီကၠိခါန့ၣ် မ်တူၢ်လိာ်ဘၣ်ပှၤ ဒီးအဝဲတၢ်ကစီၣ်စ့ၢ်ကီးန့ၣ် လၢပူၤကွံာ် 23 နံၣ် ဟီၣ်ခိၣ်ဒီဘ့ၣ် မ်အီၣ်ဘူၣ်အဂ့ၢ်ဒီး ဖဲလၢတၢ်ကစီၣ်အကျါန့ၣ် မ်တၢ်လၢအဂ့ၢ်လၢအဝဲပာ်ဖျါထီၣ်ဝဲလၢဘၣ်ထွဲဒီး Martin Luther အတၢ်အိၣ်မူ မ်အတၢ်လဲၤခီဖျိတစဲးဖိန့ၣ် မ်ဖဲန့ၣ်န့ၣ် အဝဲတဲဝဲလၢ Martin Luther မ်လဲၤခီဖျိဘၣ် မ်တၢ်ကီတၢ်ခဲသ့ၣ်တဖၣ် မ်တၢ်ဘၣ်ယိၣ်ဘၣ်ဘှီ ဒ်န့ၣ်အသိး အဝဲ ပလၢၢ်ဘၣ်ဝဲလၢအဝဲအိၣ်ဒီးတၢ်လီၤတူာ်လီၤကာ်တၢ်ဒဲးဒိၣ်ဒဲးဘးသ့ၣ်တဖၣ် ဒီး အဝဲကကျိာ်ထံလံာ်စီဆှံဆူ German အကျိာ်စ့ၢ်ကီးန့ၣ် အဝဲအိၣ်ဒီးတၢ်လၢတၢ်သူၣ်ဝံၣ်သးဆံး မ့ၢ်တၢ်တဲဘၣ်လၢအဝဲ တဲဝဲမ့ၢ်ယကြၢးယဘၣ်ကစီဒီဧါ. ဒ်န့ၣ်အသိး အဝဲအတၢ်မၤလၢဘၣ်ထွဲဒီး Protestant အတၢ် Reformation တခါစ့ၢ်ကီးန့ၣ် အဝဲ မ့ၢ်ကဲထီၣ် မ့ၢ်တၢ်ဘၣ်ယိၣ်ဘၣ်ဘှီ မ့ၢ်တၢ်ထံၣ်လိာ်သးလၢမ့ၢ်ယကြၢးယဘၣ်ဝဲ မ့ၢ်ယအိၣ်ဒီးတၢ်ဒဲးဘးသ့ၣ်တဖၣ်လီၤ. မ့ၢ်ထီဘိန့ၣ် အဝဲပလၢၢ်ဘၣ်ဝဲလၢအသးပူၤန့ၣ် မ့ၢ်တလၢတပှဲၤဝဲတၢ်ဒဲးဘး ဖဲန့ၣ်န့ၣ် အဝဲကွဲးလီၤ မ့ၢ်အတၢ်ဒဲးဘးသ့ၣ်တဖၣ် အိၣ်ဝဲအဘီအါမး. ဖဲန့ၣ်တၢ်တဲလၢ သရၣ်တဲအီၤနီၤ အဝဲ တၢ် ယတမၤနီၣ်ခဲလၢာ်ခဲဆ့ဘၣ်ဆၣ်န့ၣ် မ့ၢ်တၢ်လၢအဝဲအဲၣ်ဒိးတဲဝဲန့ၣ် တၢ်ကစၢ်မ့ၢ်တဲအီၤ မ့ၢ်ထံၣ်တၢ်လၢညါကစၢ်တဲအီၤလၢ နတၢ်ဒဲးဘးလၢနကွဲးလီၤသ့ၣ်တဖၣ် မ့ၢ်အဖီခိၣ်န့ၣ် တၢ်လူလီၤဧါ မ့ၢ်အနံၣ်ဘၣ်နီၤ ဖဲအဝဲတမ့ၢ်စူးခါန့ၣ် အဝဲတမ့ၢ်ကွဲးဝဲ အဝဲတမ့ၢ်သူဝဲ မ့ၢ်သ့ၣ်တဖၣ် ဒီးအဂီၤ မ့ၢ်ပတဲလၢအသူ မ့ၢ်အလါသ့ၣ်တဖၣ်ကအိၣ်ဝဲ ဖဲန့ၣ်တၢ်လူလီၤကွၢ် ဒီးအဝဲတဲဝဲလၢ လူလီၤဝဲလီၤ. လူလီၤဝဲဖဲန့ၣ်န့ၣ် ပထံၣ်ဘၣ်လၢ မ့ၢ်အနံၣ်သ့ၣ်တဖၣ်န့ၣ်န့ၣ် မ့ၢ်ကးဘၢကွံာ် တၢ်ဒဲးဘးလၢအဝဲ မ့ၢ်ကွဲးလီၤဝဲ မ့ၢ်ခဲလၢာ်ခဲဆ့န့ၣ်လီၤ. မ့ၢ်ဖဲန့ၣ်န့ၣ် မ့ၢ်တၢ်လၢပာ်ဖျါထီၣ်ဝဲမ့ၢ်ဒၣ် မ့ၢ်ပကစၢ်ယ့ၣ်ၡူးခရံာ်အသွံၣ်လီၤ. မ့ၢ်ပမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဒဲးဘးလီၤ, တၢ်တလၢတပှဲၤလီၤ. ဘၣ်ဆၣ်န့ၣ်န့ၣ် မ့ၢ်တၢ်သူၣ်ခုသးခုဒီးတၢ်ကြၢးစံးထီၣ်ပတြၢၤက့ၤ မ့ၢ်ကစၢ်ယွၤလၢ ပတၢ်ဒဲးဘးအံၤသ့ၣ်တဖၣ်န့ၣ်န့ၣ် မ့ၢ်ခီဖျိလၢ ပကစၢ်ယ့ၣ်ၡူးခရံာ်အသွံၣ်အဃိသတး ဘၣ်တၢ်ကးဘၢက့ၤခဲလၢာ်ခဲဆ့ ဒီးပထူၣ်ဖျဲးထီၣ်လၢ မ့ၢ်လၢတၢ်ဒဲးဘးအကုၢ်အပှၤလီၤ. အဃိဒီးန့ၣ် တၢ်တူၢ်န့ၣ် မ့ၢ်မ့ၢ်တၢ်ကီတၢ်ခဲလၢ ပဘၣ်ကွၢ်ဆၢၣ်မဲာ်လၢပတၢ်အိၣ်မူအပူၤ မ့ၢ်ပကထံၣ်ဘၣ်လၢထံကီၢ်တၢ်ကရၢကရိ မ့ၢ်တၢ်အိၣ်ဖှိၣ်သ့ၣ်တဖၣ် မ့ၢ်ခီဖျိလၢပှၤလၢညါသ့ၣ်တဖၣ်တူၢ်တ့ၢ်တၢ်အဃိဒီး ပှၤလၢတခံတစိၤန့ၣ် မ့ၢ်အိၣ်ဘၣ်အီၣ်ဘၣ်ဘီၣ်ဘီၣ်ညီညီမုၢ်မုၢ်ခုၣ်ခုၣ် ခဲအံၤပတၢ်အိၣ်ဖှိၣ်သ့ၣ်တဖၣ် မ့ၢ်အတၢ်အိၣ်သူၣ်လီၤအသး မ့ၢ်ဒၣ်လၢ ပူၤကွံာ်မိၢ်ပၢ်ဖံဖုသ့ၣ်တဖၣ် မ့ၢ်တူၢ်တ့ၢ်တၢ်န့ၣ် မ့ၢ်ပသမၢအလီၢ်တအိၣ်ဘၣ်. အဃိဒီးပမ့ၢ်ဆိကမိၣ်ကွၢ်ဒ်သၢဖျၢၣ်အံၤန့ၣ်န့ၣ် ပတၢ် ပကြၢးလၢမ့ၢ်တၢ်စံးဘျုးစံးထီၣ်ပတြၢၤက့ၤပပၢ်ကစၢ်ယွၤ လၢပတတူၢ်ဘၣ်တၢ်လၢၤဘၣ် မ့ၢ်တၢ်ခဲလၢာ် ကစၢ်ခရံာ်အတၢ်တူၢ်တံၢ်အသးလံအဃိန့ၣ်လီၤ. တၢ်သၢဘီတဝီန့ၣ်မ့ၢ်ဒၣ် တၢ်ပာ်ဖျါထီၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အတၢ်ရ့လိာ်မုာ်လိာ်န့ၣ်လီၤ. မ့ၢ်တၢ်ပာ်ဖျါထီၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အတၢ်ရ့လိာ်မုာ်လိာ် မ့ၢ်တၢ်ပနီၣ်တမံၤလၢ ပကြၢးပာ်သူၣ်ပာ်သး, ပမ့ၢ်ကိၣ်တဖျၢၣ်ဃီ လီခီတခွးဃီ, မ့ၢ်အဒိန့ၣ် ပစ့အိၣ် ဘၣ်ဆၣ်န့ၣ်န့ၣ် ပဟဲစိာ်ကိၣ်ဖးဒိၣ်ကိၣ်လၢပ ကၠဲးတသ့ဘၣ်, ပစ့အိၣ် မ့ၢ်ပဟဲစိာ်လီခီ မ့ၢ် speed ထံလၢ ပအဲၣ်ဒိးတသ့ဘၣ်, မ့ၢ်တၢ်ပာ်ဖျါထီၣ် မ့ၢ်တဂၤဒီးတဂၤအံၤန့ၣ်န့ၣ် အဘၢၣ်စၢၤန့ၣ် မ့ၢ်တၢ်အဲၣ်တၢ်ကွံ, မ့ၢ်တၢ်အဒူၣ်အဆၢတအိၣ်, တၢ်တီတၢ်လိၤ, မ့ၢ်လၢကစၢ်ယွၤအမဲာ်ညါန့ၣ် မ့ၢ်ပမ့ၢ်တၢ်ဒ်သိးသိးလီၤ. ပမ့ၢ်ပှၤဂံၢ်စၢ်ဘါစၢ်ဒ်သိးသိး, မ့ၢ်ပမ့ၢ်ပှၤတလၢတပှဲၤဒ်သိးသိးန့ၣ်လီၤ. မ့ၢ်တဘျီဘျီဒ်ကစၢ်ခရံာ်ဟ့ၣ်ဝဲ မ့ၢ်အဒိသ့ၣ်တဖၣ်အိၣ်ဝဲလီၤ. အဒိန့ၣ် အဝဲပာ်ဖျါထီၣ်ဝဲဘၣ်ထွဲဒီး ကစၢ်တဂၤ မ့ၢ်လၢအဝဲအကုၢ်အပှၤအိၣ်ဒီးအီၤ အကမၣ်အိၣ်စ့ အတၤလၢ်တကလး, မ့ၢ်တၢ်ဟဲဃ့ကညးအီၤ, မ့ၢ်အဝဲ လီဝဲ မ့ၢ်တန့ၢ်န့ၣ် မ့ၢ်ကဘၣ်ဆါလီၤကွံာ်အဖိအမါ မ့ၢ်အတၢ်ဖိတၢ်လံၤသ့ၣ်တဖၣ် ဘၣ်ဆၣ်န့ၣ်န့ၣ် ဖဲလၢအဝဲဃ့ကညးန့ၣ်အပၢ် ကစၢ်တဂၤန့ၣ်န့ၣ် တၢ်ပျၢ်အတၢ်ကမၣ် ဒီးတၢ်မၢက့ၤ ဘၣ်ဆၣ် ကုၢ်တဂၤအံၤလၢကစၢ်ပျၢ်အတၢ်ကမၣ်န့ၣ် ထံၣ် မ့ၢ်ကုၢ်ကဒဲကဒဲဒီးအပှၤ လၢစ့အကမၣ်အိၣ်စ့ ဒ့နရံ 100 မ့ၢ်ပဒံးဘၣ်လၢ ကျိၣ်စ့ခံခါအံၤအလုၢ်အပှ့ၤန့ၣ် ကွၢ်ဝဲအါမးလီၤ. ဘၣ်ဆၣ်န့ၣ်န့ၣ် ပှၤတဂၤအံၤန့ၣ်န့ၣ် တသ့ၣ်နီၣ်ထီၣ်က့ၤ အကစၢ်ပျၢ်အတၢ်ကမၣ် မ့ၢ်အကမၣ်သ့ၣ်တဖၣ်လၢၤဘၣ်. အဝဲ အဲၣ်ဒိးဝဲလၢအတံၤသကိးတဂၤအံၤန့ၣ်န့ၣ် ကလီၤတူာ်အကမၣ်, လီၤတူာ်ဝဲမ့ၢ်တန့ၢ်န့ၣ် မ့ၢ်တနုာ်လီၤလၢဃိာ်ပူၤလီၤ. မ့ၢ်ဖဲန့ၣ်န့ၣ် ပကထံၣ်ဘၣ်လၢကစၢ်ခရံာ်မ့ၢ်ပာ်ဖျါထီၣ်က့ၤ ပမ့ၢ်တပျၢ်မ့ၢ်ပှၤဂၤအတၢ်ကမၣ်န့ၣ် ပပၢ်အိၣ်လၢမူခိၣ်စ့ၢ်ကီးန့ၣ် တပျၢ်ဝဲဘၣ်. ဘၣ်ထွဲဒီး ကစၢ်ယ့ၣ်ၡူးခရံာ်အတၢ်ကတိၤဒိလၢဘၣ်ထွဲဒီး ပှၤတီပှၤလိၤသးဒ်န့ၣ် မ့ၢ်ပထံၣ်ဘၣ်လၢ လံာ်လူၤကၣ်အဆၢဒိၣ် 18 အဆၢဖိ 10 တုၤလၢ 14 န့ၣ် ပာ်လၢ တၢ်လၢပာ်ဖျါထီၣ်မ့ၢ်ပှၤတီပှၤလိၤတဂၤအံၤန့ၣ်န့ၣ် လၢတယူးတယီၣ်ဘၣ်ပှၤဂၤ ဒီးပမ့ၢ်ကွၢ်န့ၣ် ပှၤတဂၤအံၤန့ၣ်န့ၣ် ဒ်ကတိၤဝဲတမ့ၢ်ကစီဒီး မ့ၢ်ပှၤဖၤရံၤၡဲတဂၤ မ့ၢ်အဝဲ မ့ၢ်ပှၤတဂၤလၢလူၤတၢ်သိၣ်တၢ်သီလၢလၢပှဲၤပှဲၤလီၤ. အဝဲ မ့ၢ်ကြၢးဝဲဘၣ်ဝဲလၢ မ့ၢ်ကတိၤတၢ်ဒ်န့ၣ်လီၤ. ဘၣ်ဆၣ်န့ၣ်န့ၣ် ပကထံၣ်ဘၣ်လၢပှၤဃ့သွဲတဂၤဖဲလၢဟဲဘါထုကဖၣ်န့ၣ် တမီထီၣ်အခိၣ်ဆူမူခိၣ်ဒၣ်လဲာ်ဘၣ်. အဝဲပာ်ဖျါထီၣ်ဝဲ မ်သူၣ်ကညီၤသးကညီၤ ယၤ မ်ဒ်မ့ၢ် မ်ပှၤလၢအိၣ်ဒီး မ်တၢ်ဒဲးဘးတဂၤအသိး, မ်ပထံၣ်ဘၣ်လၢတၢ်ဆီၣ်လီၤသးတခါအံၤန့ၣ် ကစၢ်ခရံာ်ပာ်ဖျါထီၣ်ဝဲ မ့ၢ်ပှၤတဂၤလၢဘၣ်တၢ်ပာ်တီပာ်လိၤအီၤနီၢ်နီၢ်လီၤ. အဃိဒီးတၢ်ပာ်တီပာ်လိၤအံၤန့ၣ်န့ၣ် မ်ပထံၣ်ဘၣ်လၢ တၢ်ဟဲလၢကစၢ်ယ့ၣ်ၡူးခရံာ်, တၢ်ဟဲလၢကစၢ်ယွၤ, အဝဲန့ၣ်န့ၣ်မ့ၢ်တၢ်တခါလၢ ဖဲလၢပဝဲပှၤကညီသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢဒ်မ့ၢ်ပှၤကညီအဃိသတးန့ၣ် မ်ပဆိကမိၣ်ဒ်ဟီၣ်ခိၣ်ဖိအသိး, မ်ပဆိကမိၣ်လၢပကျဲးစၢးတၢ်အါန့ၢ်ပှၤဂၤလီၤ. မ်ပဆိကမိၣ်လၢ ပဘၣ်တူၢ်ဆါခီၣ်ဆါသးန့ၣ်အါန့ၢ်ပှၤဂၤလီၤ. ပဆိကမိၣ်လၢပဝံသးစူၤတၢ်အါန့ၢ်ပှၤဂၤလီၤ. ပဆိကမိၣ်လၢပမၤတၢ်အဂ့ၤကတၢၢ်လီၤ. အခီပညီ မ်ပဂ့ၤန့ၢ် မ်ပှၤဂၤလီၤ. အဃိဒီးန့ၣ် တၢ်နုာ်လီၤလၢပကစၢ်အဘူၣ်စီဆှံန့ၣ်န့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤပှၤ လၢယွၤအမဲာ်ညါန့ၣ် ပမ့ၢ်တၢ်ဒ်သိးသိး ပတၢ်ရ့လိာ်ဘၣ်ထွဲ ကဂ့ၤထီၣ်အါထီၣ် လၢယွၤလၤကပီၤအဂီၢ်န့ၣ် မ့ၢ်တၢ်တခါလၢ ပမၤဘူၣ်သ့ၣ်နီၣ်န့ၣ်လီၤ. တၢ်လွံၢ်မံၤတမံၤဒီးကတၢၢ်တမံၤလီၤ. မ့ၢ်ဒၣ်တၢ်ပာ်ဖျါထီၣ် တၢ်အီၣ်ဆိသကိး ဘီမုၢ်ဟါတၢ်အီၣ်, မ့ၢ်တၢ်ပာ်ဖျါထီၣ် တၢ်အီၣ်ဆိသကိး ဘီမုၢ်ဟါတၢ်အီၣ်လီၤ. ဖဲမးသဲအဆၢဒိၣ် 26 အဆၢဖိ 29, ဖဲလၢပှၤဖးဖျါထီၣ်န့ၣ် ပနၢ်ဟူဘၣ်လီၤ. ဒီးယစံးဘၣ်တဲဘၣ်သု, တုၤယဆူညါ ယတအီလၢၤဘၣ်စပံးမုၢ်သၣ်ထံအံၤ, တုၤလၢမုၢ်တနံၤလၢယအီအီၤအသီဒီးသု လၢယပၢ်အဘီအမုၢ်အပူၤလီၤ. မ်မ့ၢ်ပကစၢ်ယ့ၣ်ၡူးခရံာ်အတၢ်ပာ်ဖျါထီၣ် မ်တၢ်အီၣ်ဆိသကိး မ်တၢ်လၢယွၤအဘီအမုၢ်အပနီၣ်န့ၣ်လီၤ. မ်ပမ့ၢ်ကွၢ်လၢလံာ်စီဆှံအလီၢ်လံၤတကတူၢ်ပူၤ ပကထံၣ်ဘၣ် တၢ်အီၣ်တၢ်အီလၢကစၢ်ယွၤအမဲာ်ညါန့ၣ် အိၣ်ဝဲလီၤ. မ်ဖဲလံာ် 2 မိၤၡ့အဆၢဒိၣ် 24 မ်အဆၢဖိ 7 တုၤလၢ 11 န့ၣ် ပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ် မ်သူၣ်ဒဲဖဲကစၢၢ်စံနါအလိၤန့ၣ်, မ်ကစၢၢ်စံနါအမဲာ်ညါမ့ၢ်နီၤ, ကစၢ်ယွၤကိးစီၤမိၤၡ့, မ်စီၤအၤဟရိၣ်, မ်စီၤနၤဒး, စီၤအဘံဟူ, ဒီးပှၤအံၣ်စရ့လးဖိသ့ၣ်သူၣ်က့သးပှၢ်အဂၤ 70, ဖဲန့ၣ်ပထံၣ်ဘၣ်လၢအဝဲသ့ၣ်မ့ၢ်ထံၣ်ဘၣ်ကစၢ်ယွၤ ဒီးအီၣ်တၢ်အီတၢ် မ်ပမ့ၢ်ကွၢ်လၢ 5 မိၤၡ့အဆၢဒိၣ် 14 အဆၢဖိ 23 တုၤလၢ 26 သ့ၣ်တဖၣ်ပာ်ဖျါဝဲ, မ်ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်မ့ၢ်ကဘၣ်ဟဲစိာ်ဝဲတၢ်ဆံးတၢ်ပူတပူ ဆူကစၢ်ယွၤအမဲာ်ညါ, ဒီးအီၣ်တၢ်, ဒီးအီတၢ်, ဒီးကစၢ်ယွၤတဲဝဲဒၣ်, နကသးခုနဲဒၣ်ဒီးနပှၤဟံၣ်ဖိလီၤ. အဃိတၢ်အီၣ်ကူၣ်အီစပံးထံန့ၣ်န့ၣ် မ်ပာ်ဖျါထီၣ်ဝဲ မ်တၢ်ရ့လိာ်ဘၣ်ထွဲသးဒီး ပကစၢ်ယွၤလၢတအိၣ်ဒီးတၢ်အဒူၣ်အဆၢ ဖဲန့ၣ်န့ၣ် မ်ပဝဲပှၤကညီသ့ၣ်တဖၣ် မ်ပအိၣ်ဒီးတၢ်ရ့လိာ်ဘၣ်ထွဲသး လၢတအိၣ်ဒီးတၢ်အဒူၣ်အဆၢအသိးန့ၣ်, ပှၤလၢအဘၣ်တၢ်ဒဲးဘးဘၣ်တၢ်ပျၢ် မ်ပှၤလၢယွၤပာ်တီပာ်လိၤအီၤသ့ၣ်တဖၣ်န့ၣ်န့ၣ် ရ့လိာ်သးဒီးကစၢ်ယွၤ လၢတအိၣ်ဒီးတၢ်အဒူၣ်အဆၢလၢၤဘၣ်န့ၣ်လီၤ. အဃိဒီး မ်ပမၤ ကစၢ်အဘူၣ်သ့ၣ်နီၣ်စီဆှံအံၤ တၢ်လၢပကစၢ်မၤယုာ်ပှၤအံၤန့ၣ်န့ၣ် မ်မ့ၢ်တၢ်ပာ်ဖျါထီၣ် ခါလၢကဟဲ မ်တၢ်အီၣ်သကိးအီသကိး မ်ဘီမုၢ်လၢဟါ တၢ်အီၣ်ဃုာ်ဒီး မ်ပကစၢ်ယ့ၣ်ၡူးခရံာ်န့ၣ်လီၤ. လီၣ်ဖျါအဆၢဒိၣ် 19 မ်အဆၢဖိ 9 ပာ်ဖျါဝဲ, ပှၤလၢတၢ်ကိးန့ၢ်အီၤဆူသိဖိအမူးအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. မ့ၢ်တၢ်လီၣ်ဖျါထီၣ် တၢ်အီၣ်တၢ်အီလၢဘၣ်တၢ်ကတဲာ်ကတီၤန့ၢ်ပှၤလၢကစၢ်ယွၤအမဲာ်ညါ, မ့ၢ်တၢ်ပာ်ဖျါထီၣ်တၢ်နုာ်လီၤလၢမူခိၣ်ဘီမုၢ်အပူၤ, မ့ၢ်တၢ်လၤကပီၤ မ်အလၢအပှဲၤလၢပဂီၢ်န့ၣ်လီၤ. ပှၤတၢ်ကတိၤလၢခံအတဲလီၤ မ်တၢ်အီၣ် ပကစၢ်ယ့ၣ်ၡူးခရံာ် မ်အနီၢ်ခိဒီးအသွံၣ်န့ၣ်န့ၣ် မ့ၢ်မ်ပဝဲပှၤခရံာ်ဖိသ့ၣ်တဖၣ် မ်ပဘၣ်မၤအီၤလၢပသးသမူ မ်ပတၢ်အိၣ်မူအပူၤ ဒီတစိၤမ်ထီဘိန့ၣ်လီၤ. မ်ခီဖျိလၢ တၢ်မၤပကစၢ်အတၢ်သ့ၣ်နီၣ်ဘူၣ်စီဆှံန့ၣ်န့ၣ် မ်မ့ၢ်တၢ်ပာ်ဖျါထီၣ် မ်ပဝဲပှၤခရံာ်ဖိသ့ၣ်တဖၣ် မ်အတၢ်ဃူတၢ်ဖိး, မ့ၢ်တၢ်ပာ်ဖျါထီၣ်တၢ်စံးဘျုး မ်စံးဖှိၣ်က့ၤကစၢ်ယွၤ လၢအတၢ်တူၢ် လၢပတူၢ်ဘၣ်လၢအဃိ, မ့ၢ်တၢ်ပာ်ဖျါထီၣ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အတၢ်ရ့လိာ်မုာ်လိာ်, ဒ်န့ၣ်အသိး မ်တၢ်လၢဒိၣ်ကတၢၢ်တခါန့ၣ် မ့ၢ်ဒၣ်တၢ်ပာ်ဖျါထီၣ် အမုၢ်တနံၤန့ၣ် ပကစၢ်ယ့ၣ်ၡူးခရံာ် မ်ခိးပှၤ ပကအီၣ်ဘၣ်အီဘၣ် မ်ဘီမုၢ် မ်ဟါတၢ်အီၣ်ဒ်အံၤ လၢမ့ၢ်မ်တၢ်လၤကပီၤလၢ မ်ပဝဲသ့ၣ်တဖၣ်ကိးဒံကိးဂၤဒဲးအဂီၢ်, မ်ကစၢ်ကဆိၣ်ဂ့ၤက့ၤ မ်အကလုၢ်ကထါ ဒီးကဆိၣ်ဂ့ၤက့ၤ မ်ပဝဲကိးဒံကိးဂၤဒဲးတက့ၢ်. မ်တၢ်ဘျုး.